ယိၤဟၣ်အဆၢဒိၣ် 10 ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအတဟဲနုာ်ဘၣ်လၢသိကရၢအကျဲစၢၤဘၣ်, ဒီးဟဲခါပတာ်အလီၢ်တပူၤဒၣ်န့ၣ် မ့ၢ်တၢ်ဟုၣ်တၢ်ဘျၣ်ဒီးတမျိာ်တမျာ်လီၤ. မ့မ့ၢ်ပှၤလၢအဟဲနုာ်လၢကျဲစၢၤတဂၤန့ၣ် မ့ၢ်ပှၤကွၢ်သိလီၤ. ဒီးပှၤပၢၤကျဲစၢၤတဂၤန့ၣ် အိးထီၣ်န့ၢ်အဂီၢ်, ဒီးအသိတဖၣ်န့ၣ် ကနၣ်အကလုၢ်, ဒီးကိးထီၣ်အသိဒၣ်ဝဲလၢအမံၤ, ဒီးဟးထီၣ်ယုာ်အီၤလီၤ. တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. မ့မ့ၢ်ပှၤတမှံၤအခံန့ၣ် တပိာ်ဘၣ်ဝဲဘၣ်. မ့ၢ်အဃ့ၢ်ကွံာ်လၢအအိၣ်လီၤ. အဂ့ၢ်ဒ်အံၤ, တသ့ၣ်ညါဘၣ်ပှၤတမှံၤအကလုၢ်ဘၣ်. ယ့ၣ်ၡူးစံးဘၣ်အီၤလၢတၢ်ကတိၤဒိအံၤ, ဘၣ်ဆၣ်ဒီးပှၤအနၢ်တပၢၢ်ဘၣ်တၢ်လၢအစံးလၢအီၤဘၣ်. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးအီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ ယမ့ၢ်သိအကျဲစၢၤလီၤ. ကယဲၢ်ပှၤဟဲဆိလၢယမဲာ်ညါတဂၤလၢ်လၢ်န့ၣ် မ့ၢ်တၢ်ဟုၣ်တၢ်ဘျၣ်ဒီးတမျိာ်တမျာ်လီၤ. မ့မ့ၢ်အဝဲသ့ၣ်န့ၣ် သိတကနၣ်ဘၣ်အကလုၢ်ဘၣ်. ယဲဒၣ်အံၤ ယမ့ၢ်ကျဲစၢၤလီၤ. မ့ၢ်ယၤသတးဒီး ပှၤမ့ၢ်ဟဲနုာ်ဝဲဒီး ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကနုာ်က့ၤဟးထီၣ် နုာ်က့ၤဟးထီၣ်ဝဲ, ဒီးကထံၣ်န့ၢ်တၢ်အီၣ်တၢ်အီလီၤ. တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်မၤဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီး ယဟဲယဲလီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. မ့မ့ၢ်ပှၤဒိးလဲအသးဒီး တမ့ၢ်ဘၣ်ပှၤကွၢ်သိဘၣ်, လၢသိတမ့ၢ်ဘၣ်အတၢ်ဘၣ်န့ၣ်, တုၤအထံၣ်ထွံၣ်မံၤဟဲဒီးဃ့ၢ်သဒၣ်သိ, ဒီးထွံၣ်မံၤဂုာ်အ့ၣ်အီၤ, ဒီးမၤလီၤပြံလီၤပြါကွံာ်သိတဖၣ်လီၤ. ပှၤဒိးလဲအသးတဂၤန့ၣ် မ့ၢ်ပှၤလၢအဒိးလဲအသးအဃိဒီး အသးတအိၣ်ဘၣ်သိဘၣ်, ဒီးဃ့ၢ်သဒၣ်ကွံာ်ဝဲလီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ဒီးယသ့ၣ်ညါယတၢ်, ဒီးယတၢ်သ့ၣ်ညါယၤ, ဒ်ပၢ်သ့ၣ်ညါယၤ, ဒီးယသ့ၣ်ညါပၢ်အသိးန့ၣ်လီၤ. ဒီးယပာ်လီၤကွံာ်ယသးသမူလၢသိအဂီၢ်လီၤ. ဒီးယသိလၢအဂုၤအဂၤ လၢတမ့ၢ်ဘၣ်လၢကရၢအံၤဘၣ်တဖၣ်န့ၣ်, ယဘၣ်ဟဲယူာ်အီၤ, ဒီးအဝဲသ့ၣ်ကဒိကနၣ်ယကလုာ်, ဒီးကကဲထီၣ်သိတဖုဃီ, ပှၤကွၢ်သိတဂၤဃီလီၤ. မၤသးဒ်န့ၣ်ဒီး ယပၢ်အဲၣ်ယၤလီၤ. အဂ့ၢ်ဒ်အံၤ, မ့ၢ်ယပာ်လီၤကွံာ်ယသးသမူ ဒ်သိးယကဟံးက့ၤအီၤလီၤ. ပှၤတဂုာ်န့ၢ်ပျီန့ၢ်ဘၣ်အီၤလၢယၤနီတဂၤဘၣ်. မ့ၢ်ယပာ်လီၤကွံာ်ဒၣ်အီၤလီၤ. ယပာ်လီၤကွံာ်အီၤသ့, ဒီးယဟံးထီၣ်က့ၤအီၤသ့လီၤ. တၢ်မၤလိာ်န့ၣ် ယဒိးန့ၢ်လၢယပၢ်လီၤ. မၤသးဒ်န့ၣ်ဒီး, လၢတၢ်ကတိၤတဖၣ်န့ၣ်အဃိဒီး, ပှၤယူဒၤဖိတဖၣ် မၤထီၣ်ကဒီးအသးဖုၣ်ထံၣ်ဖုၣ်ထီလီၤ. ဒီးပှၤအါဂၤလၢအကျါစံးဝဲဒၣ်, မ့ၢ်တၢ်နါအိၣ်လၢအလိၤဒီးမ့ၢ်ပှၤအဘျုးလီၤ. ဘၣ်မနုၤလၢသုဒိကနၣ်အကလုၢ်လဲၣ်. အဂၤတနီၤစံးဝဲဒၣ်, တၢ်ကတိၤတဖၣ်အံၤ တမ့ၢ်ဘၣ်ပှၤလၢတၢ်နါအိၣ်လၢအလိၤအတၢ်ကတိၤဘၣ်. တၢ်နါအိၣ်ထီၣ်ပှၤမဲာ်ဘျီၣ်အမဲာ်ဘါကသ့ဧါ. ဒီးဘၣ်တၢ်ဂိၢ်အခါ, ဒီးဘၣ်လၢပှၤမၤဘူၣ်အ့ၣ်ကဲနံၤလၢယရူၤၡလ့ၣ်အပူၤ, ဒီးယ့ၣ်ၡူးဟးယဲၢ်ယီၤလၢတၢ်လုၢ်အဟံၣ်, ဖဲစီၤၡလိၤမိၣ်အတၢ်ခိၣ်ဒုးထီၣ်အသးအပူၤလီၤ. မၤသးဒ်န့ၣ်ဒီး, ပှၤယူဒၤဖိဟဲအိၣ်တရံးအီၤဒီးစံးဘၣ်အီၤ, နဲဒၣ်အံၤ နကမၤဒ့ဒီပသးဆံးယံာ်လဲၣ်. နမ့မ့ၢ်ခရံာ်ဒီး စံးဘၣ်တဲဘၣ်ပှၤစၢၤဆၢပံၤကလၤတက့ၢ်. ဒီးယ့ၣ်ၡူးကတိၤဆၢအီၤ, ယစံးဘၣ်တဲဘၣ်တ့ၢ်သု, ဒီးသုတနာ်ဘၣ်သုဝဲဘၣ်. တၢ်မၤလၢယမၤလၢယပၢ်အမံၤတဖၣ်န့ၣ် အုၣ်အသးလၢယဂ့ၢ်ယကျိၤလီၤ. မ့မ့ၢ်သုဝဲသ့ၣ်အံၤ သုတနာ်ဘၣ်သုဝဲဘၣ်. အဂ့ၢ်ဒ်အံၤ, သုတမ့ၢ်ဘၣ်ယသိဘၣ်. ဒ်ယစံးတ့ၢ်သုအသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်တဟးဂီၤဘၣ်ဝဲနီတခီၣ်ဘၣ်. ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိးန့ၢ်ကယဲၢ်တၢ်ခဲလၢာ်, ဒီးပှၤဂုာ်န့ၢ်ပျီန့ၢ်အီၤလၢယပၢ်အစုပူၤ တသ့နီတဂၤဘၣ်. ယဲဒၣ်ဒီးယပၢ်န့ၣ် မ့ၢ်တၢ်တမံၤဃီလီၤ. မၤသးဒ်န့ၣ်ဒီး, ပှၤယူဒၤဖိတဖၣ်ဒ်သိးအကကွံာ်ဘၣ်အီၤလၢလၢၢ်ဒီး, ဆၢထီၣ်ကဒီးလၢာ်လီၤ. ဒီးယ့ၣ်ၡူးကတိၤဆၢအီၤ, ယဒုးနဲၣ်သုလၢတၢ်မၤလၢအဂ့ၤအါမံၤလၢယပၢ်လံ. ဒီးလၢတၢ်တဖၣ်န့ၣ်အကျါ မ့ၢ်သုကကွံာ်ယၤလၢလၢၢ် လၢဖဲလဲၣ်တမံၤအဃိလဲၣ်. ပှၤယူဒၤဖိကတိၤဆၢအီၤဒီးစံးဝဲဒၣ်, ပကွံာ်နၤလၢလၢၢ်န့ၣ် တမ့ၢ်ဘၣ်လၢတၢ်မၤဂ့ၤအဃိဘၣ်, မ့ၢ်လၢတၢ်ဒုၣ်ဒွဲၣ်ယွၤ, ဒီးလၢနမ့ၢ်ပှၤကညီဘၣ်ဆၣ်ဒီး နပာ်နသးလၢယွၤန့ၣ်အဃိလီၤ. ယ့ၣ်ၡူးကတိၤဆၢအီၤ, တၢ်ကွဲးအသးလၢသုတၢ်သိၣ်တၢ်သီအပူၤ, လၢယစံးတ့ၢ်လၢ သုမ့ၢ်ကစၢ်သ့ၣ်တမ့ၢ်ဘၣ်ဧါ. ပှၤလၢအဒိးန့ၢ်ယွၤအကလုၢ်ကထါတဖၣ်န့ၣ် တၢ်မ့ၢ်ကိးအီၤလၢကစၢ်တဖၣ်, ဒီးလံာ်အကလုၢ်န့ၣ် ဟးဂီၤတသ့ဘၣ်သတးဒီး, ပှၤလၢပၢ်ပာ်စီဆှံအီၤ, ဒီးမၢလီၤအီၤဆူဟီၣ်ခိၣ်တဂၤန့ၣ် မ့ၢ်အစံးဝဲ, ယဲဒၣ်အံၤ ယမ့ၢ်ယွၤအဖိခွါဒီး, မ့ၢ်သုစံးလၢအဒုၣ်ဒွဲၣ်ယွၤန့ၣ်ဧါ. ယပၢ်အတၢ်မၤန့ၣ် ယမ့ၢ်တမၤဘၣ်ဒီး နာ်ယၤတဂ့ၤ. ယမ့ၢ်မၤဒီး သုတနာ်ဘၣ်ယၤ နာ်သက့ဒီး, နာ်တၢ်မၤန့ၣ်ဒ်သိးသုကသ့ၣ်ညါဒီး နာ်လၢပၢ်အိၣ်လၢယပူၤ, ဒီးယအိၣ်လၢပၢ်အပူၤန့ၣ်တက့ၢ်. မၤသးဒ်န့ၣ်ဒီး, အဝဲသ့ၣ်ဃုဟံးဃာ်ကဒီးအီၤ, ဒီးအဝဲဒၣ်ဟးထီၣ်ကွံာ်လၢအစုပူၤလီၤ. ဒီးလဲၤကဒီးဆူယၤဒ့ၣ်ဝၤဘးခီ, ဖဲစီၤယိၤဟၣ်ဘျၢတၢ်လၢအခီၣ်ထံးအလီၢ်, ဒီးအိၣ်ဝဲဖဲန့ၣ်လီၤ. ဒီးပှၤအါဂၤဟဲဆူအအိၣ်ဒီးစံးဝဲဒၣ်, စီၤယိၤဟၣ်တမၤဘၣ်တၢ်လီၤလးနီတမံၤဘၣ်. မ့မ့ၢ်ကယဲၢ်တၢ်လၢစီၤယိၤဟၣ်ကတိၤလၢအဝဲတဂၤအံၤအဂ့ၢ်အကျိၤန့ၣ် မ့ၢ်အမ့ၢ်အတီလီၤ. ဒီးပှၤအါဂၤနာ်အီၤဖဲန့ၣ်လီၤ.